ဟဲလၢခံတစိၤန့ၣ် မၤဝဲဂ့ၤဂ့ၤဘၣ်ဘၣ်လီၤ. တၢ်စၢၤမၤဝဲဂ့ၤဂ့ၤဘၣ်ဘၣ်လီၤ. ဒီးတၢ်ဝဲအံၤန့ၣ် တၢ်အဲၣ်ကူၣ်တဘီဒ်အံၤလီၤ. ပခိၣ်ပနၢ်လၢအလဲၤပူၤကွံာ်တဖၣ်မၤတ့ၢ်ဝဲန့ၣ် ကြၢးပှၤသူၣ်ဘီၣ်သးစၢ်သ့ၣ်တဖၣ်ကွၢ်လိဝဲ, ကွၢ်လိဟံးန့ၢ် ကွၢ်လိမၤလိမၤလ့ၤဝဲ, ဘၣ်မနုၤပှၤသးစၢ်တနီၤနီၤ ဟဲထီၣ်ဝဲလၢခံန့ၣ် အဝဲသ့ၣ်တဖၣ်ကတိၤတၢ်ကတိၤတဘီတဲဝဲဒၣ်လၢ ပှၤသးပှၢ်လၢညါတတီန့ၣ် အဝဲသ့ၣ်မၤတၢ်တၢ်လီၤ. ဝဲဖဲလဲၣ်ခံပကမၤဘၣ် ပမၤတၢ်ပတၢ်လီၤ. ပတဟံးပှၤသးပှၢ်သ့ၣ်တဖၣ်တၢ်မၤလီၤ. အဝဲန့ၣ် ကမ့ၢ်တၢ်လၢတၢ်ပာ်သးကမၣ်မး ပသူၣ်က့သးပှၢ်လၢ အိၣ်လၢစိၤလၢ ခ့ခါဒီးစိၤလၢဝဲတဖၣ်အိၣ်န့ၣ် မၤဝဲဂ့ၤကတၢၢ်, ဒီးပဝဲလၢ အဟဲထီၣ်လၢခံ ပှၤသူၣ်ဘီၣ်သးစၢ်လၢဟဲထီၣ်လၢခံသ့ၣ်တဖၣ်န့ၣ် ကြၢးကွၢ်လိမၤလ့ၤဝဲ, ဒီးကြၢးဃ့တၢ်အဲၣ်ကူၣ်မး, ဘၣ်ဆၣ်ဒီးတဲမုၢ်ကတၢၢ်န့ၣ် အဝဲသ့ၣ်မ့ၢ်တဟံးန့ၢ်ပှၤသူၣ်က့သးပှၢ်အတၢ်ဖံးတၢ်မၤသနာ်က့ဒီး ကဟဲစိာ်အတၢ်ဖံးတၢ်မၤ အတၢ်ရဲၣ်လီၤတၢ်ကွဲး, ဘၣ်ဆၣ် ဟဲစိာ်ဝဲန့ၣ် ကြၢးပျးဝဲ ကြၢးဒုးနဲၣ်ဝဲမး, မ့ၢ်တဒုးနဲၣ်ဝဲန့ၣ် အိၣ်တၢ်ထဲအတၢ်ကတိၤန့ၣ် အခီပညီတအိၣ်ဘၣ်. အခီပညီန့ၣ် ပှၤသးပှၢ်ညါတစိၤန့ၣ် မၤတ့ၢ်ဝဲမၤဒီး ဝဲဖဲလဲၣ်ဆံပကမၤတၢ်ပတၢ်လီၤ. နမၤတၢ်နတၢ်န့ၣ် မၤစ့ၢ်ကီး, ဘၣ်ဆၣ်ဒီး မ်နပျးနတၢ်ဖံးတၢ်မၤဒ်သိးဒီး ပှၤကထံၣ်, ဒီးပှၤတၢ်စူၢ်တၢ်နာ်နၤ ကအိၣ်အါထီၣ်လၢနဖီခိၣ်န့ၣ် အဝဲန့ၣ်မ့ၢ်တၢ်အဲၣ်ကူၣ်ဘၣ်တနီၤနီၤ. ကွဲးလံာ်ခီန့ၣ်န့ၣ် ခံခါ, တၢတခါန့ၣ် ပကွဲးလၢ လံာ်တၢ်ကူၣ်သ့ကလုာ်ကလုာ်, အဝဲန့ၣ် variety event မး, အဝဲတၢ်ကူၣ်သ့, အဝဲန့ၣ်တုၤလၢအဘ့ၣ် 13 လံ, ဒီးခံမံၤတမံၤဃီန့ၣ် မ့ၢ်တၢ်ကွဲးကျိာ်ထံဂ့ၢ် လံာ်တနီၤနီၤ လၢကီၢ်လၤဝါ ဆူပှၤကညီန့ၣ်, အဝဲန့ၣ် မ့ၢ်ဝဲဒၣ် ဒ်သိး အဝဲန့ၣ် Jerusalem Countdown တခါ, အိၣ်ဒီး လၢခံတခါန့ၣ် လၢခံတခါန့ၣ် အခဲအံၤလီၤလီၤက့ၤလၢ latest န့ၣ် မ့ၢ်ဝဲဒၣ် The Storm Cloud Over Horizon, အဝဲန့ၣ်မ့ၢ်ဟးထီၣ်လၢခံကတၢၢ်တဘ့ၣ်, ခံကတၢၢ်တဘ့ၣ်, ဒီးလံာ်န့ၣ် ယဆၢမုၢ်လၢ်လၢပှၤကိးဂၤဒဲး မ့ၢ်ဖးဘၣ်လၢကဂ့ၤမး, ဘၣ်မနုၤလၢပူၤန့ၣ် အိၣ်ဝဲဒၣ်လၢ ယွၤတၢ်အၢၣ်လီၤအီလီၤ ပှၤအံၣ်စရ့လးဖိလၢကဟ့ၣ်အီၤ ကီၢ်ပၤလစဲၣ်ဒီတဘ့ၣ်ညါ, ဘၣ်ဆၣ်ဒီး ခဲအံၤတန့ၢ်ဝဲ တမၤန့ၢ်ဝဲတုၤလီၤတီၤလီၤလၢၤဘၣ်, ဒီးလံာ်ဝဲန့ၣ်အပူၤန့ၣ်အိၣ်ဝဲဖဲန့ၣ်, ဒီးခံမံၤတမံၤန့ၣ် အပာ်ဖျါထီၣ် ပှၤအံၣ်စရ့လးအခိၣ်အနၢ် လၢမၤတ့ၢ်တၢ်သ့ၣ်တဖၣ်, ဒ်သိး General Cyrus တဆၢ, အိၣ်ဒီး မိၤၡ့အပၢ် အမံၤအူသၣ်ဖျါတနီၤနီၤ, ဝံၤဒီး မ့ၢ်မုၢ်ခိၣ်ကသၣ်ထီၣ်ဖီထီၣ်လီၤန့ၣ်, အဝဲန့ၣ်ယဟံးန့ၢ်လၢ အဝဲန့ၣ် Israel Today လၢအဝဲန့ၣ်တၢ်ကွဲးန့ၣ်ဂ့ၤဒိၣ်မး လၢဘၣ်သူၣ်ဘၣ်သးယၤတၢ်ပြၢန့ၣ်, တုၤလၢအပူၤဃီန့ၣ် အံၣ်စရ့လးသူၣ်တၢ်ဖျးတၢ်လၢမ့ၢ်မုၢ်ခိၣ်န့ၣ် ကဲထီၣ်ကဲထီၣ်ယံာ်လီၤ. အဃိဒီး ပှၤမ့ၢ်ဖးဘၣ်လံာ်ဝဲန့ၣ်န့ၣ် ကကဲထီၣ်တၢ်ဘျုးတၢ်ဖှိၣ်ဒိၣ်မးလီၤ. လၢယကွဲးလီၤဖုယဲတဘျီဘျီ, ယမ့ၢ်ထိၣ်ဒ့ၣ်စုတဘျီဘျီ, ဘၣ်ဆၣ်ဒီး ယမ့ၢ်ကွဲးလီၤလၢထိၣ်ဒ့ၣ်စုဒီးအဖီလာ်ယကွဲးလီၤဖုယဲမး.